ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ, တနံၤညါပထံၣ်လိာ်ကဒီးသးလၢတၢ်ကစီၣ်လၢတနံၤညါ တၢ်ကစီၣ်လၢကဟဲပာ်ဖျါထီၣ်န့ၣ် မ့ၢ်ဝဲဒၣ်တၢ်ကစီၣ်လၢအပူၤကွံာ်အသး လၢအဝဲကဲဝဲဒၣ်ကဲထီၣ်က့ၤသးလၢစးနၣ်ရံၣ်တီၢ်ပူၤတကးဘၣ်မဲာ်ညါထလၢကွံာ်သးတသီနီၤ, လၢပထံၣ်ဘၣ်ဝဲဒၣ်လၢ video clip သ့ၣ်တဖၣ်ဟးထီၣ်ဝဲဒီဒူၣ်ဒီထၢ လၢမ့ၢ်ဝဲဒၣ် အဝဲဒၣ် ဝံဖးအၣ်စူရၤမတံနီၤ, ဝံဖးအၣ်စူ အဝဲဒၣ်ပတဲ အဝဲဒၣ်မၠၣ်ဝတံန့ၣ် ကျဲမုၢ်ဖီခိၣ်ဖဲန့ၣ် သိလ့ၣ်လွံၢ်ခိၣ်လၢကညီဒီကလုာ်တၢ်စံၣ်ပတြၢၤသုးမုၢ်ဒိၣ်ဒွဲၣ်ဝဲဒၣ်အဂ့ၢ်အကျိၤဒီး တၢ်ကစီၣ်သ့ၣ်တဖၣ်ဟဲပာ်ဖျါထီၣ်သးဒီဒူၣ်ဒီထၢဒီးပှၤကိးဂၤဒဲး ဘိးဘၣ်ရၤလီၤဝဲဒၣ်စ့ၢ်ကီးန့ၣ်နီၤ, အမ့ၢ်အတီစ့ၢ်ကီးန့ၣ်လီၤ. ဒီးတနံၤညါအံၤဒ်န့ၣ် ယကပာ်ဖျါန့ၢ်ဒီပုၢ်ဒီဝဲၢ်လၢဘၣ်ဃးလၢယဟဲက့ၤဃုကွၢ်လၢ page သ့ၣ်တဖၣ်တၢ်ဖိးလီၤဝဲဒီဒူၣ်ညါနီၤ, တၢ်ကစီၣ်တခါဃုဝဲဒိၣ်မး, ဒီးပှၤတနီၤနီၤသံကွၢ်ဝဲဒၣ်ဘၣ်မနုၤအဃိတၢ်ဂ့ၢ်တၢ်ကပီၤထွဲန့ၣ် အိၣ်ဒ်ဒ်လဲၣ် လၢသိလ့ၣ်လွံၢ်ခိၣ်အဂီၢ် သနာ်က့ ပမ့ၢ်ကွၢ်လၢတၢ်ဂီၤမူပူၤဒီး ပှၤဖိးလီၤ YouTube ဒီပုၢ်ဒီဝဲၢ်ဖိးလီၤသ့ၣ်တဖၣ်ပကထံၣ်နီၤ, ဘၣ်မနုၤအဃိလဲၣ် ခီဖျိလၢတပာ်ကဲတၢ်သိၣ်တၢ်သီဘၣ်န့ၣ်နီၤ. ဒီးတၢ်ကစီၣ်တၢတခါန့ၣ် ကမ့ၢ်ဝဲဒၣ်ဘၣ်ဃးလၢသိလ့ၣ်လွံၢ်ခိၣ်တၢ်အုၣ်အီၣ်ထီၣ်ဖဲ အဝဲဒၣ် အဝဲဝံဖးအၣ်စူ အဝဲဒၣ် မၠၣ်ဝတံ အ့ရှါကျဲမုၢ်ခိၣ် သိလ့ၣ်လွံၢ်ခိၣ်အုၣ်အီၣ်ထီၣ်အဂ့ၢ် ဒီးခံခါတခါန့ၣ် မ့ၢ်ဝဲဒၣ်ကညီဒီကလုာ်တၢ်စံၣ်ပတြၢၤသုးမုၢ်ဒိၣ်နုာ်လီၤဝဲဆူကီၢ်ကရံးအဝ့ၢ်ပူၤန့ၣ်လီၤ. အဃိန့ၣ် တၢ်ဂ့ၢ်ပိာ်ထွဲအီၤန့ၣ် ဟဲကဲထီၣ်သးဒ်လဲၣ်နီၤ, ဖဲလါအ့ဖြ့ၣ်ထီၣ်ဝဲဒၣ် 4 သီ 2022 အနံၤနီၤ, ပသ့ၣ်ညါဘၣ်ဝဲဒၣ်လၢ အဝဲကညီကီၢ်စဲၣ်ကီၢ်ကရံးမၠၣ်ဝတံ ဒီးတီနီၣ် တဲဝဲဒၣ်တီနီၣ်လူၢ်ထံလီၤဆူ ဖဲတီနီၣ်ထံလီၤဆူ တဘူးတယံၤဘၣ်ဖဲန့ၣ်နီၤ, တၢ်ဒုးကဲထီၣ်ဝဲဒၣ်သ့သ့တနံၤကျၢၤ ဖဲဂီၤခီ 7 နၣ်ရံၣ်အဆၢကတီၢ် ဖဲန့ၣ်ဒီးတၢ်ဒုးကဲထီၣ်ဝဲဒၣ်ဒီး ပသ့ၣ်ညါဘၣ်ဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤဒွဲၣ်အုးဝဲဒၣ်ပယီၤ အဝဲပယီၤပှၤကူၣ်လဲၤမၤကၤတၢ် company အဝဲပနံာ်တၢ်ကၤသ့ၣ်တဖၣ်အသိလ့ၣ်လွံၢ်ခိၣ်, ဘၣ်မနုၤဃိလၢဘၣ်ဒွဲၣ်ဝဲလဲၣ်နီၤ, ခီဖျိသးလၢတၢ်ဂ့ၢ်အံၤဟဲကဲထီၣ်သးဒ်အံၤနီၤ, ခီဖျိသးလၢ ပှၤသ့ၣ်တဖၣ်အံၤတပာ်လုၢ်ပာ်ပှ့ၤဝဲဒၣ် လုၢ်သ့ၣ်ခါကပတာ်က့ၤဝဲဒၣ် ကညီဒီကလုာ်စၢဖှိၣ်ကရၢအတၢ်ဘိးဘၣ်ရၤလီၤ လံာ်ပရၢတကးဘၣ် မဲာ်ညါကညီဒီကလုာ် တၢ်ထူၣ်ဖျဲးသုးမုၢ်ဒိၣ်သုးက့ဃု လၢအမ့ၢ်ဝဲဒၣ်ပသ့ၣ်ညါဘၣ်ဝဲလၢဒူပျၢ်ယၤကီၢ်ရ့ၣ်ဘိးဘၣ်ရၤလီၤဝဲစ့ၢ်ကီး အဝဲသ့ၣ်တပာ်လုၢ်ပာ်ပှ့ၤဝဲဘၣ်ဒီး လၢကျဲမုၢ်ကျဲခိၣ်ဖီခိၣ်စ့ၢ်ကီး တၢ်ပာ်လီၤဝဲဒၣ်တၢ်ပနီၣ်သ့ၣ်တဖၣ်လၢသိလ့ၣ်သ့ၣ်တဖၣ် တဘၣ်လ့ၣ်လူၤဝဲဘၣ် စးထီၣ်ဖဲတၢ်ဒုးတၢ်ယၤအဆၢကတီၢ်အံၤန့ၣ်န့ၣ် အဝဲသ့ၣ်တပာ်လုၢ်ပာ်ပှ့ၤဝဲဘၣ် တပာ်လုၢ်ပာ်ကဲဝဲဘၣ်အဃိသတးဒီး ဟဲလုၢ်သ့ၣ်ခီပတာ်ဝဲဒၣ်ကညီဒီကလုာ်စၢဖှိၣ်ကရၢ တၢ်သိၣ်တၢ်သီတကးဘၣ်မဲာ်ညါန့ၣ် လုၢ်သ့ၣ်ခီပတာ် တပာ်လုၢ်ပာ်ပှ့ၤဝဲဒၣ် ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဘၣ်အဃိန့ၣ် ဘၣ်တၢ်ဒွဲၣ်က့ၤအဝဲသ့ၣ်သိလ့ၣ်သ့ၣ်တဖၣ်အံၤလီၤ. ကမျၢၢ်သ့ၣ်တဖၣ်တသံဝဲနီတဂၤဘၣ်. သနာ်က့ခီဖျိလၢသိလ့ၣ်တဖၣ်အံၤ တပာ်လုၢ်ပာ်ပှ့ၤတၢ်ဘၣ်အဃိ မ့ၢ်ဝဲဒၣ်တရူးဝဲမၤပနံာ်တၢ်ကၤဖိတဖၣ်လၢအမၤဘျုးဝဲ ကီၢ်ပယီၤသုးမီၤစိရိၤလၢအဆီၣ်တံၢ်မၤနၢၤကလုာ်ဒူၣ်ဖိသ့ၣ်တဖၣ်ဒီးထံဖိကီၢ်ဖိသ့ၣ်တဖၣ်အံၤ အတၢ်ဘၣ်ဘျုးအကျဲတန့ၢ်အဃိ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ဃု ပာ်ဖှိၣ်ထီၣ်သးဒီး ကလုာ်ဒူၣ်ဖိဖီၣ်စုကဝဲၤဒီးထံဖိကီၢ်ဖိလၢထီဒါအံၤသုးမီၤစိရိၤသ့ၣ်တဖၣ်ပာ်ဖှိၣ်ထီၣ်သးဒီး အသ့ၣ်နုာ်လီၤဒီးဒုးဝဲဃူဃူဖိးဖိး ဖဲအလါအ့ဖြ့ၣ်ထီၣ်ဝဲဒၣ် 4 သီ 2022 အနံၤ ဖဲဂီၤခီ 7 နၣ်ရံၣ်န့ၣ် တၢ်ဒုးကဲထီၣ်ဝဲသ့တနံၤကျၢၤန့ၣ်လီၤ. ဒီးဖဲအ့ရှါကျဲမုၢ်ခိၣ်န့ၣ်အဃိန့ၣ် သိလ့ၣ်လွံၢ်ခိၣ်န့ၣ် ပထံၣ်ဘၣ်ဝဲဒၣ်အုၣ်အီၣ်ထီၣ်ဝဲဒၣ်န့ၣ်လီၤ. ဒ်န့ၣ်အသိးတကးဘၣ် ပသ့ၣ်ညါဘၣ်ဝဲဒၣ်တချုးဒံးလၢတၢ်ဂ့ၢ်ဝဲအံၤကဲထီၣ်ဒံးဘၣ်အခါန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တၢ်ကစီၣ်ပာ်ဖျါဝဲဒၣ်စ့ၢ်ကီးလၢအမ့ၢ်ဝဲဒၣ် ဖဲကၠိၣ်သဝီဒီး ဘိကလးဒိၣ် ဘိကလးဒိၣ်သဝီဖဲန့ၣ် ပယီၤသုးန့ၣ် ဟဲခးလီၤတၢ်လၢကဘီယူၤန့ၣ် ခံနံၤခံနၤလံ. လၢတၢ်ဂ့ၢ်ဝံၤအဖီခိၣ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်ပာ်ဖှိၣ်ထီၣ်သးဒီးကလဲၤလီၤဝဲဆူကီၢ်ကရံးအဆၢကတီၢ်န့ၣ် ဘၣ်သဂၢၢ်ခးလိာ်သးဖဲ တီနီၣ်ထံလီၤဆူတဘူးတယံၤဘၣ် ဖဲမ့ၢ်ဝဲဒၣ် ကီၢ်ကရံးဒီးမၠၣ်ဝတံကျဲမုၢ်ခိၣ် အ့ရှါကျဲမုၢ်ခိၣ်ဖဲန့ၣ် လၢအမ့ၢ်ဝဲပယီၤသုး ခလရ 97 အပှၤသ့ၣ်တဖၣ်ဒီး အဝဲသ့ၣ် တၢ်တမံတၢ်ဘၣ်ဒီးခးထွဲလီၤကျိဖးဒိၣ် ခးဆၢဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ ဘၣ်ဆၣ်တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်တအိၣ်ဘၣ်နီၤ. ဒ်န့ၣ်အသိးစ့ၢ်ကီး ဖဲလါအ့ဖြ့ၣ် 4 သီဟါလီၤခီအဆၢကတီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် နုာ်လီၤဝဲဆူကီၢ်ကရံးဝ့ၢ်ပူၤ အါအါဂီၢ်ဂီၢ်ဒီး ကမျၢၢ်သ့ၣ်တဖၣ်ထံၣ်ဝဲဒၣ်လၢမဲာ်ထံထံ ဒီးသ့ၣ်ညါဝဲလၢကညီ အဝဲဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ် ကတိၤတၢ်လၢကညီကျိာ်သီၣ်ပံာ်ပူၤပာ်ဒီဒူၣ်ဒီထၢန့ၣ်လီၤ. ဒီးတကတီၢ်ဃီဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်အံၤ မၤန့ၢ်ဃုာ်စ့ၢ်ကီးဝဲဒၣ် ပယီၤပၢၤကီၢ်အဝဲဒၣ်အဝဲၤဒၢးတဖျၢၣ် ဒီးန့ၢ်ဃုာ်ဝဲဒၣ်တၢ်စုကဝဲၤတဆံးတက့ၢ်န့ၣ်လီၤ. ဒီးပသ့ၣ်ညါဘၣ်ဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒွဲၣ်ကွံာ်ဝဲဒၣ် ပယီၤအဝဲပၢၤကီၢ်ရူအံၤ တဆံးတက့ၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် လၢတၢ်ဂ့ၢ်ဝဲအံၤအဖီခိၣ်တကးဘၣ်န့ၣ် ထံဂုၤကီၢ်ဂၤပှၤကတိၤတၢ်ပၢ KNU ကညီဒီကလုာ်စၢဖှိၣ်ကရၢ ပှၤကတိၤတၢ်ပၢပဒိၣ်တီနံစ့ၢ်ကီးကတိၤလီၤဘၣ်ဝဲဒၣ်လၢ အဝဲစံးဘၣ်ဝဲဒၣ် Myanmar Now စ့ၢ်ကီးန့ၣ်လီၤ. တၢ်ဂ့ၢ်ဝဲကဲထီၣ်သးနီၢ်ကီၢ်န့ၣ်လီၤ. ခီဖျိလၢပယီၤသုးသ့ၣ်တဖၣ်အံၤ တၢ်ဟံးထီၣ်ဖီၣ်ထီၣ်တၢ်စုခီၣ်တကးဒီးတပာ်လုၢ်ပာ်ပှ့ၤသ့ၣ်ခါပတာ် ပာ်လုၢ်ပာ်ပှ့ၤပကညီဖိသ့ၣ်တဖၣ်တၢ်နီတမံၤဘၣ်အဃိ တၢ်ဂ့ၢ်ဝဲကဲထီၣ်ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တဖၣ် လၢတၢ်သူၣ်ဆူၣ်သးဂဲၤဒီးတၢ်အဲၣ်ဘၣ်ပှၤကလုာ်ပာ်ဖှိၣ်ထီၣ်သးဒီး အဝဲ သိၣ်မှံၤလၢဖီၣ်ထီၣ်စုကဝဲၤသ့ၣ်တဖၣ်ဒီး အဝဲသ့ၣ်နုာ်လီၤဝဲဆူ တုၤလီၤဝဲဆူကီၢ်ကရံးဝ့ၢ်ပူၤလံ လဲၤလီၤဟံးဒၣ်ဝဲန့ၣ်လံ တုၤလၢကီၢ်ကရံးဝ့ၢ်ပူၤလံန့ၣ်လီၤ ပစံးသ့ဝဲန့ၣ်လီၤ. အဃိသတးဒီးတၢ်ဂ့ၢ်တၢ်ကျိၤလၢအဂၤဒီးတအိၣ်နီတမံၤဘၣ်. ဒီးတၢ်ဂ့ၢ်တၢ်ကျိၤသၢမံၤတမံၤအံၤန့ၣ် အမ့ၢ်ဝဲဒၣ်ဖဲလါအ့ဖြ့ၣ်ထီၣ်ဝဲဒၣ် 4 သီ 2022 နံၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ ကီၢ်ပယီၤပှၤအၢပှၤသီ အသုးရိၣ်မဲခိၣ်ကျၢၢ် မင်းအောင်လှိုင် အခၢၣ်စးပဒိၣ်စိ မ့ၢ်လၢအဝဲသုးခိၣ်ကျၢၢ်ခံစိဝ့ၢ်န့ၣ် အဝဲလဲၤဝဲဒၣ်ဆူ အဝဲဒၣ်ယိၤဒိၣ်ကီၢ်စဲၣ်အကလံၤစိးတကပၤလၢအမ့ၢ်ဝဲဒၣ် ပတူၢ်တၢ်နီၤဝ့ၢ်ဖဲန့ၣ် ပတူၢ်တၢ်ဝ့ၢ်ဖဲန့ၣ်ဒီး အဝဲလဲၤ အဝဲပတဲ အဝဲလဲၤစံယိၤအါထီၣ်က့ၤဝဲဒၣ်အသုးမုၢ်သံၣ်ဘိသ့ၣ်တဖၣ်ဒီး အဝဲလဲၤဝဲဒၣ်ဆူကီၢ်ပယီၤ တၢ်မၤဝဲဒၣ်မုၢ်ကျိၤဝဲၤကွာ်ဘၣ်ဃးဝဲဒၣ်ဆၣ်ဖိကီၢ်ဖိ တၢ်ဘုၣ်ဆၣ်ဖိကီၢ်ဖိဝဲၤဒၢး ဒီးပယီၤသုးကလၢၤအလီၢ်လၢအမ့ၢ်ဝဲတၢ်သိၣ်လိဝဲၤဒၢး အဝဲအရူဖဲန့ၣ် ဒီးကတိၤလီၤတၢ်ဖဲန့ၣ်ဒီးစံးဝဲဒၣ်လၢ အဝဲဒၣ် ပဝဲဒၣ်ပယီၤသုးတဖုအံၤ ပှၤမ့ၢ်ပြံပြါပြံပြါဒၣ်ဝဲ ပဝဲပတပြံပြါနီတဘျီဘၣ်, ဒီးပှၤမ့ၢ်ထုးဖးသးထုးဖးသးဒၣ်ဝဲ ပတထုးဖးသးဘၣ်, ဒီးပဝဲဒၣ်ပကအိၣ်ဂၢၢ်ဂၢၢ်ကျၢၤကျၢၤဒ်ကီၢ်ပယီၤသုးမုၢ်ဒိၣ်တဖုအသိးအဂီၢ်န့ၣ် ပကဆၢထၢၣ်ဂၢၢ်ဂၢၢ်ကျၢၤကျၢၤန့ၣ်လီၤ. ဒီးအဝဲလဲၤကတိၤဒီးဟ့ၣ်ဂံၢ်ဟ့ၣ်ဘါသုးဖိဟံၣ်ဖိဃီဖိလၢအိၣ်လီၤတဲာ်တ့ၢ်ဖဲန့ၣ်သ့ၣ်တဖၣ်န့ၣ်လီၤ. ဒ်န့ၣ်အသိးစ့ၢ်ကီး ပကီၢ်ပယီၤသုးဖိဒိၣ်အံၤနီၤ ခီဖျိလၢတအဲၣ်ဒိးဝဲဒၣ်ထံလီၢ်ကီၢ်ပူၤ တၢ်မုာ်တၢ်ခုၣ် ထံလီၢ်ကီၢ်ပူၤကမျၢၢ်တၢ်ဘၣ်သးဘၣ်အဃိ အဝဲသ့ၣ်ဂုာ်ကျဲးစၢးဟံးဆူၣ်န့ၢ်က့ၤသနူဒီး ဂုာ်ကျဲးစၢး ဖီၣ်ဂၢၢ်ဖီၣ်ကျၢၤဝဲဒၣ် 2008 တၢ်အၢၣ်လီၤအီလီၤ နှစ်ထောင့်ရှစ် အခြေခံဥပဒေ ဒီး အဝဲသ့ၣ်သုးဝဲတၢ်စုဆူၣ်ခီၣ်တကးဒ်ပယီၤသုးသနူ လၢအရၢၢ်စဲးဖဲစ့ၣ်တၢ်တိာ်ကျဲအသိးန့ၣ် ပယီၤသုးသ့ၣ်တဖၣ်န့ၣ် အဝဲသ့ၣ်လဲၤကတိၤလီၤတၢ်လၢ ယူဒိၣ်ကီၢ်စဲၣ်ဒီး အဝဲသုးခိၣ်ကျၢၢ်စိဝ့နီၤ အဝဲလဲၤတဲနၢ်ပၢၢ်အပျဲၢ်ဒ်သိးအပျဲၢ်သ့ၣ်တဖၣ်သုတဃ့ၢ်ဖျိးအါအါဂီၢ်ဂီၢ်တဂ့ၤ, ဒီးအပျဲၢ်သ့ၣ်တဖၣ်ဒ်သုကဟဲက့ၤနုာ်လီၤဝဲဒၣ်လၢ အသ့ၣ်ထၢပူၤအါဂီၢ်ဂီၢ် တကးဒံးဘၣ်အမဲာ်ညါန့ၣ် ဟ့ၣ်လီၤခူသူၣ်ဝဲဒၣ်ဒီးလီၢ်လၤတဆံးတက့ၢ် ဒီးတီၢ်ထီၣ်ဝဲဒၣ် ဒ်သိးတၢ်ကသူၣ်ဘၣ်သူၣ်ဘၣ်သးအဝဲသ့ၣ်တၢ်ကရၢကရိန့ၣ်လီၤ. အဃိသတးတနံၤညါဒီပုၢ်ဒီဝဲၢ်တၢ်ကစီၣ်တကအိၣ်ဒၣ်ကဲကဲလီၤ. တၢ်ကစီၣ်လၢအါန့ၢ်အံၤဒ်ပာ်ဖျါတဘၣ်လၢၤဘၣ်. သနာ်က့ဒီး ဒ်တၢ်ကစီၣ်ကွဲးလီၤ page တဖၣ်ဖီၣ်လီၤဝဲလၢအမ့ၢ်ဝဲဒၣ် ပသ့ၣ်ညါ Tachileik page ဒီး ခေတ်သစ် Media ဒီး Salween Press တၢ် page သ့ၣ်တဖၣ်ပာ်ဖှိၣ်ဃုာ်ဒီး ယဖးဃုာ်ဒီးယပာ်ဖှိၣ်န့ၢ်က့ၤဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. အဃိတၢ်ဘျုးဒိၣ်မး သုမ့ၢ်အဲၣ်ဒိးသ့ၣ်ညါ တၢ်ကစီၣ်လီၤတံၢ်လီၤဆဲးဒီး ပှၤလၢဖးပယီၤကျိာ်သ့ၣ်တဖၣ်သုနုာ်လီၤဖးလၢ page သ့ၣ်တဖၣ်လၢယပာ်ဖျါန့ၣ်သ့စ့ၢ်ကီးန့ၣ်လီၤ. အဃိသတးန့ၣ် okay ဒီပုၢ်ဒီဝဲၢ် ဒ်လၢတၢ်စံးတၢ်ကတိၤဖီခိၣ်ဒီးတၢ်ကတိၤကျိာ်ထံက့ၤတၢ်လၢ မ့ၢ်တလၢတပှဲၤဘၣ်ဆၣ်သနာ်က့ဒီး ဝံသးစူၤဘၣ်ယၤကိးဂၤဒဲး ဒီးဃ့ကညးဘၣ်သုကိးဂၤဒဲးန့ၣ်လီၤ. Okay မိၢ်တၢ်တၢ်စံးတၢ်တီကစၢ်သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစုလၢ်လၢ်န့ၣ် ကလဲၤတၢ်ဒီးသုကဖံးကမၤတၢ်ဒီးသုထီဘိလၢသုတၢ်အိၣ်မူအပူၤ န့ၣ်မ့ၢ်ယတၢ်ဆၢဂ့ၤသုစ့ၢ်ကီးန့ၣ်လီၤ. တၢ်ဘျုးအိၣ်ဆူၣ်ချ့ကိးဂၤဒဲး.